တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနၤညါအံၤ ယအိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိတခါခံခါ လၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တိခိၣ်တခါန့ၣ် ယဟံးန့ၢ်ဝဲဒၣ်လၢ Thairath Online အဝဲဒၣ်ကွဲးလီၤဝဲဒၣ်ဖဲ 24 သၢ 2020 တၢ်ဆၢကတီၢ်ဖဲမနၤကီး မုၢ်ဝါထီၣ် 2 နၣ်ရံၣ် 28 မံးနံးနီၤ, တဲဝဲဒၣ်လၢ ကၠီၣ်တဲၣ်ကျိာ် เหยื่อโควิด-19 อิตาลีทะลุ 6,000 ศพ แต่ยอดรายวันลดลงต่อเนื่องနီၤ, တဲဝဲဒၣ်လၢအံၣ်တလံၣ်အကီၢ်န့ၣ် ပှၤဘၣ် ပှၤသံဒီး COVID 19 အတၢ်ဆါန့ၣ် အါန့ၢ်ဒံးအဂၤ 6000 လံ, ဘၣ်ဆၣ်နာ်က့ဒီး ပှၤလၢအထီၣ်ကးလၢတၢ်ဆါဝဲအံၤန့ၣ် လီၤစှၤဝဲဒၣ်ကွ့ၢ်ကွ့ၢ်လံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအလီၤသးအုးဒီးလီၤအလီၤအမုာ် လၢတဆၢကတီၢ်ဃီန့ၣ်လီၤ. တၢ်ကစီၣ်ကီၢ်ချၢတၢ်ကစီၣ်ပာ်ဖျါထီၣ်တဲဝဲဒၣ်လၢ ပှၤလၢအဘၣ်မူဘၣ်ဒါသ့ၣ်တဖၣ် လၢတၢ်ဒီသဒၢဝဲဒၣ်ပှၤကမျၢၢ်လၢအံၣ်တလံၣ်အကီၢ်န့ၣ် ပာ်ဖျါထီၣ်ဝဲဒၣ်ပှၤနီၣ်ဂံၢ်နီၣ်ဒွးဖဲမဟါတနံၤ ဖဲ 23 2 2020 ထံၣ်ဝဲဒၣ်လၢပှၤလၢအထီၣ်ကးဒီး COVID 19 အတၢ်ဆါ ခဲလၢာ်န့ၣ် 4789 ဂၤ, ဒီးတဲဝဲဒၣ်လၢမ့ၢ်ဝဲဒၣ် လၢ 24 နၣ်ရံၣ်အတီၢ်ပူၤလီၤ ထံၣ်ဝဲဒၣ်ပှၤထီၣ်ကးအါအါဂီၢ်ဂီၢ်ထဲအံၤ, အဃိသတးဒီးပှၤထီၣ်ကးဝဲဒၣ်ခဲလၢာ်လၢအံၣ်တလံၣ်အကီၢ်န့ၣ် 63927 ဂၤလံ, ဒီးပှၤသံအါထီၣ်ဝဲဒၣ်န့ၣ် ခဲလၢာ်န့ၣ် 601 ဂၤ, ပာ်ဖှိၣ်ခဲလၢာ်န့ၣ် ပှၤသံဝဲဒၣ်လၢအံၣ်တလံၣ်အကီၢ်န့ၣ် တၢ်မၤနီၣ်မၤဃါန့ၣ် ဆိကမိၣ်ကမ့ၢ်လၢဖဲမဟါတနံၤနီၤ တမ့ၢ်တနံၤညါအံၤဘၣ်. ခဲလၢာ်န့ၣ် ပှၤသံဝဲဒၣ် 6077 ဂၤလံန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ပှၤသံအနီၣ်ဂံၢ်နီၣ်ဒွးသ့ၣ်တဖၣ် ဖးအါဖိညါ တစှၤကီးဘၣ်. အဝဲအံၤန့ၣ် ပကတဲတ့ၢ်မးလၢ အံၣ်တလံၣ်အကီၢ်တကပၤ, ကဲပကလဲၤကွၢ်ကဒီးလၢ အဝဲဒၣ်လၢအမဲရကၤတကပၤ အဝဲ ယ phone တဖျၢၣ်အံၤကဘၢတစဲးဖိခီထံၣ်ဖိနီၤ. ပကလဲၤကွၢ်ကဒါက့ၤလၢအမဲရကၤတကပၤန့ၣ် အဝဲဒၣ် တဲဝဲဒၣ်ဒ်အံၤ, အဝဲဒၣ်လၢ Thairath Online စ့ၢ်ကီးလီၤ. အဝဲဒၣ်ကွဲးဝဲဒၣ် ဖဲတနံၤညါအံၤစ့ၢ်ကီးလီၤနီၤ, ဖဲဂီၤခီ 6 နၣ်ရံၣ် 55 ပနံး, 24 3 2020 တဲဝဲဒၣ် สหรัฐตายวันเดียว 100 ศพครั้งแรก นิวยอร์กป่วยโควิด-19 ทะลุ 20,000 แล้ว တဲဝဲဒၣ်အမဲရကၤသံဝဲဒၣ်တနံၤဃီန့ၣ် လၢတၢ်ဆါတခါအံၤ အဂၤ 100 ညါ, မ့ၢ်ဝဲဒၣ်ပှၤသံအါအါဂီၢ်ဂီၢ်တိခိၣ်ကတၢၢ်တဘျီလီၤ. ဒီးလၢ New York န့ၣ် ပှၤလၢအထီၣ်ကးဒီး COVID 19 န့ၣ် ထီၣ်ဘးဝဲဒၣ်အဂၤ 20,000 လံ. တၢ်ကစီၣ်န့ၣ် ကွဲးဖျါဝဲဒၣ်လၢ CNN အတၢ်ကစီၣ် ပာ်ဖျါထီၣ်တဲဝဲဒၣ်လၢဆူၣ်ချ့အကရၢ အမဲရကၤဆူၣ်ချ့ကရၢ ပာ်ဖျါထီၣ်ဝဲဒၣ်ပှၤလၢအထီၣ်ကးဒီး COVID 19 လၢကီၢ်အမဲရကၤန့ၣ် အါန့ၢ်ဒံးအဂၤ အဝံသးစူၤ ပှၤလၢအသံ လၢ COVID 19 အတၢ်ဆါလၢကီၢ်အမဲရကၤန့ၣ် တနံၤအတီၢ်ပူၤန့ၣ် အဂၤ 100 မ့ၢ်ဝဲဒၣ် ပှၤသံအါကတၢၢ် တနံၤ ဖဲဝဲဒၣ်မုၢ်တနံၤ 23 3 2020 န့ၣ်လီၤ. အဃိသတးဒီးန့ၣ် ပာ်ဖှိၣ်ဝဲဒၣ်ကီၢ်အမဲရကၤဒီဘ့ၣ် ပှၤသံလၢ COVID 19 အတၢ်ဆါ ကမ့ၢ်ဝဲဒၣ်ဖဲ 23 အနံၤန့ၣ်ဒီး သံဝဲဒၣ်အဂၤ 520 လံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိခံခါတခါ, ဒီးဆူမဲာ်ညါတခါကဒီးန့ၣ် အဝဲဒၣ်ယကလဲၤကွၢ်ဂုာ်တမူတကိးလၢအဂၤတခါကဒီး, အဝဲဒၣ်တၢ်တခါအံၤ ယဟံးန့ၢ်ဝဲဒၣ်လၢ နဲနၢ် အတၢ်ကစီၣ် လၢကီၢ်ချၢအတၢ်ကစီၣ် နဲနၢ် အ post လီၤဝဲဒၣ်ဖဲတနံၤညါအံၤစ့ၢ်ကီး ဖဲ 24 3 2020 တၢ်ဆၢကတီၢ် 9 နၣ်ရံၣ် 6 မံးနံးဖဲမဟါ တၢ်ကစီၣ်ခိၣ်တီတဲဝဲဒၣ်လၢ ชาวเอเชียในสหรัฐแห่ซื้อปืนป้องกันตัว ผวาถูกทำร้ายเหยียดเป็นคนแพร่ไวรัส တဲဝဲဒၣ်လၢပှၤအ့ရှါဖိလၢကီၢ်အမဲရကၤန့ၣ် ပှၤသ့ၣ်တဖၣ်န့ၣ် လဲၤပှ့ၤပာ်ဃာ်ဝဲဒၣ်ကျိ ဘၣ်မတၤဒ်လဲၣ်, တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ပှၤအမဲရကၤအ့ရှါသ့ၣ်တဖၣ်န့ၣ် ဘၣ်တၢ်ကွၢ်တလီၤအီၤ ဒီးဘၣ်တၢ်ထံၣ်ကမၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ပှၤမၤဂုၤထီၣ်ပသီထီၣ် COVID 19 အတၢ်ဆါလၢအမဲရကၤအကီၢ်ပူၤန့ၣ်လီၤ. တဲဝဲဒၣ် အဃိသတးဒီး ယထံၣ်ဘၣ်ပဒီပုၢ်ဝဲၢ်တမူတကိးလၢ Facebook တနီၤနီၤ ကအုၣ်ကညီၤရးမးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, ပှၤသူဖံးဖိမ့ၢ်ဂ့ၤ ပှၤဝါဖံးဖိမ့ၢ်ဂ့ၤ, မ့ၢ်ထံၣ်ဝဲဒၣ်ပှၤဘီဖံးဖိဒ်သိးနၤယၤပှၤသ့ၣ်တဖၣ် ဆိကမိၣ်ဝဲဒၣ်လၢပကဲတရူး ဆိကမိၣ်ဝဲဒၣ်လၢပဟဲကၠီၤန့ၢ်အသုးဝဲသ့ၣ်တဖၣ်တၢ်ဆူးတၢ်ဆါ မၤဒၢၣ်မၤလီၤမၤဆါပှၤန့ၣ်လီၤ. 24 သီ လါမးရှး 2020 ကီၢ်ချၢၣ်အတၢ်ကစီၣ်ပာ်ဖျါတဲဝဲဒၣ်လၢပှၤအ့ရှါ အမဲရကၤသ့ၣ်တဖၣ်န့ၣ် လဲၤပှ့ၤဝဲဒၣ်ကျိသ့ၣ်တဖၣ်န့ၣ် ပာ်ဃာ်ဝဲဒၣ်လၢအကစၢ်ဒၢးကစၢ်လီၢ်အါအါဂီၢ်ဂီၢ် မ့ၢ်လၢပာ်ဝဲဒၣ်လၢတၢ်ဒီသဒၢအသး မ့ၢ်ခီဖျိလၢ ဘၣ်တၢ်ကွၢ်ဆံးကွၢ်တလီၤဆိကမိၣ်ကမၣ်အသုဝဲသ့ၣ်တဖၣ်န့ၣ်လၢ မ့ၢ်ပှၤဟဲပျၢ်လီၤဝဲဒၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. အဃိသတးဒီးတဲဝဲဒၣ်ပှၤဆါကျိအလီၢ် ပာ်ဖျါထီၣ်တဲဝဲဒၣ်လၢ တနံၤတနံၤန့ၣ် အါထီၣ်ဝဲဒၣ်အတၢ်ဟဲနုာ်မ့ၢ်နီၤ အါထီၣ်လၢအမဲရကၤ dollar န့ၣ် တနံၤ 10000 ညါ အခီပညီန့ၣ် အပူၤကွံာ်န့ၣ် ပကတဲတ့ၢ်မးမ့ၢ်ဆါဝဲဒၣ်န့ၢ် 10000 န့ၣ် အဝဲဒၣ် ခဲခါအံၤန့ၣ် ဆါဝဲဒၣ်န့ၢ်တနံၤ 20000 အခီပညီန့ၣ် အတၢ်အါထီၣ်ဝဲဒၣ်တနံၤ 10000 ညါ မ့ၢ်ထိၣ်သတြီၤဒီးလၢအပူၤကွံာ်န့ၣ် အဃိသတးဒီးန့ၣ် တဲဝဲဒၣ် အါန့ၢ်ဒံး နဆါန့ၢ်ဝဲဒၣ်လၢအပူၤကွံာ် 6 လါအတီၢ်ပူၤညါ အဃိသတးဒီးန့ၣ် တဲဝဲဒၣ်ပှၤလၢအဟဲပှ့ၤကျိသ့ၣ်တဖၣ် 889 န့ၣ် မ့ၢ်ဝဲဒၣ်ပှၤအမဲရကၤအ့ရှါသ့ၣ်တဖၣ်န့ၣ်လီၤ. မ့ၢ်ဝဲဒၣ်ဒ်သိးဒီး အဝဲဒၣ်ပှၤ Vietnam ပှၤ Philippines ပှၤ Japan ဖိသ့ၣ်တဖၣ် အဝဲန့ၣ်တၢ်ကစီၣ်ကွဲးဝဲဒၣ်ကန့ၣ် ပှၤတသ့ၣ်ညါဝဲဒၣ်ဘၣ် ပှၤကညီသနာ်က့လဲၤပှ့ၤကျိအိၣ်က့ၤ ပှၤကညီဖိသ့ၣ်တဖၣ်နာ်က့လဲၤပှ့ၤကျိအိၣ်က့ၤ အဃိသတးဒီးတဲဝဲဒၣ်စးထီၣ်မးလၢတၢ်ဆါတခါအံၤန့ၣ် ဂုၤထီၣ်ပသီထီၣ်န့ၣ် အဝဲဒၣ်လၢကီၢ်အမဲရကၤပူၤန့ၣ် ပှၤမၤဒၢၣ်ပှၤမၤဆါဝဲဒၣ်ပှၤအ့ရှါဖိသ့ၣ်တဖၣ် လၢတၢ်လီၢ်အါတီၤဒ်သိးဒီး LA Los Angeles ဒ်သိးဒီး San Francisco ဒ်သိးဒီး New York ဒီးလၢဝ့ၢ်အဒိၣ်ဒိၣ်သ့ၣ်တဖၣ်တဘျုးဝ့ၢ်ညါ ဘၣ်တၢ်မၤအၢမၤနးဝဲဒၣ်ပှၤအ့ရှါအမဲရကၤသ့ၣ်တဖၣ်န့ၣ် ဒီးပှၤလၢအိၣ်လၢ California သ့ၣ်တဖၣ်စ့ၢ်ကီးတဲဝဲဒၣ် အဃိသတးဒီးန့ၣ် ဘၣ်တၢ်မၤအၢမၤနးအသုဝဲသ့ၣ်တဖၣ်လၢ 24 နၣ်ရံၣ်အတီၢ်ပူၤန့ၣ် ဘၣ်တၢ်ပာ်ဖျါဝဲဒၣ်အါန့ၢ်ဒံးအဂၤ 40 ညါလံန့ၣ်လီၤ တဲဝဲ အခီပညီ တနၣ်ရံၣ်န့ၣ် ပှၤမၤဒၢၣ်အသုဝဲန့ၣ် ဘူးကတုၤခံဂၤဃီ အဝဲအံၤန့ၣ် တဂၤဘျဲၣ်ဘူးထီၣ်လၢခံဂၤညါ အဃိသတးဒီးအဝဲအံၤန့ၣ် ပှၤအမဲရကၤအ့ရှါသ့ၣ်တဖၣ် ပကတဲတ့ၢ်မးလၢအိၣ်ဒီးတၢ်ပလီၢ်ပဒီအသး လဲၤပှ့ၤဃာ်ဝဲဒၣ်ကျိဝၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ်လီၤ. ကဲကလဲၤကဒီးဆူမဲာ်ညါတခါကဒီး အဝဲဒၣ် တနံၤညါအံၤ ယလဲၤနုာ်လီၤကွၢ်လၢ ဘီကီငါလါ အတၢ်ကစီၣ်တခါနီၤ အဝဲဒၣ်ကွဲးဝဲဒၣ် ဖဲတနံၤညါအံၤစ့ၢ်ကီးလီၤ. ဖဲ 24 သၢ 2020 ဘီကီငါလါ ကွဲးလီၤဝဲဒၣ်လၢ พม่าประกาศให้กลุ่ม ULA AA เป็นกลุ่มก่อการร้ายและองค์กรนอกกฎหมาย တဲဝဲဒၣ်လၢပယီၤ တဲလီၤဝဲဒၣ်လၢ AA ULA န့ၣ် မ့ၢ်ဝဲဒၣ်တၢ်ကရၢကရိလၢအကမၣ်တၢ်သိၣ်တၢ်သီ မ့တမ့ၢ်ဘၣ်ဃီ တၢ်ကရၢကရိလၢတဖိးသဲစးဘၣ်န့ၣ်လီၤ. ဖဲ 23 သီ လါမးရှး 2020 တၢ်ဒီသဒၢ တၢ်မၤအၢမၤသီ ပယီၤအပဒိၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ ကလုာ်ဒူၣ်လၢအစိာ်တၢ်စုကဝဲၤပကိးဝဲဒၣ်လၢရခၢၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤကလုာ်ဒူၣ်တၢ်စိာ်စုကဝဲၤလၢအတဖိးသဲစးဘၣ် အခီပညီ မ့ၢ်ကလုာ်ဒူၣ်လၢအကမၣ်တၢ်သိၣ်တၢ်သီန့ၣ်လီၤ. ဒ်သိးဝဲဒၣ်ဒီးပယီၤတဲဝဲဒၣ်ပဝဲပပှၤကညီသ့ၣ်တဖၣ်လၢညါအသိးန့ၣ်လီၤ. ပမ့ၢ်ပှၤကလုာ်ဒူၣ်တဒူၣ်လၢအတဖိးသဲစးဘၣ်, ပမ့ၢ်ပှၤလၢအအဲၣ်တၢ်ဆူၣ်တၢ်ကၠီ, ပမ့ၢ်ပှၤလၢ ယိၤကိးဝဲဒၣ်လၢ กลุ่มก่อการร้าย မ့ၢ်ပှၤလၢအမၤပျံၤမၤဖုး, မ့ၢ်ပှၤလၢအကူၣ်အၢကူၣ်သီ, မ့ၢ်ပှၤလၢပူထီၣ်လီထီၣ်တၢ်န့ၣ်လီၤ. အဃိသတးဒီးခဲခါအံၤန့ၣ် ပယီၤန့ၣ်တဲလီၤဝဲဒၣ်လၢရခၢၣ်န့ၣ် မ့ၢ်ဝဲဒၣ်ပှၤဒ်န့ၣ်န့ၣ်လီၤ. အဃိသတးဒီးအဝဲန့ၣ် မ့ၢ်တၢ်ကစီၣ်ဖုၣ်ကိာ်ဖိသၢခါလွံၢ်ခါ လၢဟဲဒုးသ့ၣ်ညါတမူတကိးသ့ၣ်တဖၣ်လၢတနံၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.